ယပှၤကလုာ်ပှၤကညီဖိသ့ၣ်ဧၢ, ဘၣ်ဃးလၢ ပဝဲ ကညီ ပကညီတကလုာ် လီၤလီၤဆီဆီပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ်လီၤ. မ့ၢ်တၢ်ဘၣ်ဂံၢ်ဂူာ်အိၣ်ဒ်လဲၣ်, တၢ်ကီတၢ်ခဲအိၣ်ဒ်လဲၣ်, တနံၤဘၣ်တနံၤ ပဆၢမုၢ်လၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးကအိၣ်ထီၣ်က့ၤ, ဘၣ်ဆၣ်နာ်က့ဒီးတအိၣ်ထီၣ်ဒံးဘၣ်, ဒီးမ့ၢ်ဟဲခီဖျိသးလၢကျဲဒ်လဲၣ်ဒ်လဲၣ်နီၤ, ဒီးပတသ့ၣ်ညါဘၣ်. အိၣ်လၢပကနၣ် ဒီးပဆိကမိၣ် ဒီးပပဲာ်ထံနီၤဖး က့ၤပှၤတဂၤတဂၤ ဟ့ၣ်ထီၣ်က့ၤအတၢ်ထံၣ် အတၢ်လဲၤခီဖျိန့ၣ်မ့ၢ်နီၤ, ဝဲခီဒုးပတသ့ၣ်ညါဒီး ပအိၣ်လၢတၢ်ယံာ်တၢ်ဆှံလီၤ. အဃိန့ၣ် ပှၤဖီၣ်တၢ်စုကဝဲၤလီၤမုၢ်လီၤဖးတဒူၣ်ဘၣ်တဒူၣ်န့ၣ်ဒီး အဝဲ တၢ်တဃူတဖိးအိၣ်ထီၣ်, ပတဲလၢမၤဃူမၤဖိးက့ၤ မၤဃူမၤဖိးက့ၤန့ၣ် ပှၤအါဂၤတဲဘၣ်ဆၣ်နာ်က့ဒီး တန့ၢ်တသ့ဘၣ်, ဒီး ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, တဂီၤအံၤန့ၣ်ဒီး ပကနၣ်သကိးပှၤ အဝဲ ပဖိဒိၣ်ခွါတဂၤ တကမ့ၢ်စ့ၢ်ကီးပခိၣ်ပနၢ်လီၤ. အဃိန့ၣ်ဒီး ပှၤတဂၤဘၣ်တဂၤနီၤ လၢတၢ်ဘၣ်ဂ့ၢ်ဂူာ်န့ၣ်ဒီး ပကဒုးနၢ်ဟူလိာ်အါထီၣ်ပသးမး, ပှၤလၢနၢ်ဟူတ့ၢ်လံကျါဒီးနၢ်ဟူ, တမ့ၢ်လၢယပာ်လီၤပှၤတၢ်ကလုၢ် ယဖိလီၤပှၤတၢ်ဂီၤဒီး ယထီဒါဘၣ်ယဲန့ၣ် ယတဲလိၤလိၤလီၤ. ပဒ်ပမ့ၢ်ကမျၢၢ်ဖိအသိးန့ၣ်ဒုဒီး ပအိၣ်လီၤဖးယံၤလိာ်ပသးနာ်က့ဒီး ကြၢးလၢပကဘၣ်အဲၣ်လိာ်ကွံလိာ်ပသး ဒီးပကဘၣ်ဟ့ၣ်ဂံၢ်ဘါပှၤကိးကဖုဒဲးလီၤ. မ့ၢ်ကွၢ်ထံထံက့ၤဒီး အဘၣ်, ပမ့ၢ်ကွၢ်တကပၤက့ၤဒီးအကမၣ်, ပမ့ၢ်ကွၢ်တကပၤက့ၤဒီးအကမၣ်, ပမ့ၢ်ကွၢ်တကပၤက့ၤဒီးတပၤက့ၤဒီးအဘၣ်, ခီဒုဒ်လဲၣ်ဒ်လဲၣ်ဂ့ၤလီၤ. အဝဲတၢ်သ့ၣ်တဖၣ်ဒုဒီး အိၣ်ဒၣ်လၢပခိၣ်ပနၢ်စုပူၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး และดึงมวลชนเป็นระบบปล่อยข่าวที่มีผลดีต่อ ဝဲဒၣ်သ့ၣ်ဘျၣ်ဒီးကစီၣ်န့ၣ် ဘျၣ်ဝဲထဲအဂ့ၤလၢအသ့ၣ်အိၣ်ခီဒ့လီၤမး. အသ့ၣ်တဲတၢ်ထီဒီးမံၤန့ၣ် တဲဂ့ၤလီၤထဲအသ့ၣ်သးလီၤ. ထဲအဝဲသ့ၣ် အသ့ၣ်အိၣ်တကရူၢ်န့ၣ်မး တဲဝဲ လၢ social media န့ၣ် และทำลาย KSLA ให้เสียหาย เสียศักดิ์ศรี ဝဲဒၣ်ဒီးအဝဲသ့ၣ်န့ၣ် တဲဟးဂီၤကရၢမိၢ်ပှၢ် KNU ခိၣ်နၢ်သ့ၣ်တဖၣ် အသ့ၣ်တဲဟးဂီၤ အသ့ၣ်လၢအဝဲသ့ၣ်ခီဒ့န့ၣ် အဝဲသ့ၣ်တဲဂ့ၤလီၤအသး ဒီးမၤဟးဂီၤကရၢမိၢ်ပှၢ်သ့ၣ် KNU သ့ၣ်ခိၣ်နၢ်သ့ၣ်တဖၣ် အသ့ၣ်တဲဟးဂီၤဟ့ၣ် ကမျၢၢ်ထံဖိကီၢ်ဖိန့ၣ် တနာ်ဘၣ် ခိၣ်နၢ်သ့ၣ်ဘၣ် အဒူၣ်ဝဲမး ခိၣ်နၢ်သ့ၣ် KNU သ့ၣ်ဘၣ်န့ၣ် အသ့ၣ်တဲဟးဂီၤမျိုးမျိုးလီၤ. လၢအဝဲသ့ၣ်ခီန့ၣ် တဲဂ့ၤလီၤဝဲအသ့ၣ်တၢ်ဖံးတၢ်မၤမး အဝဲလၢ ကွဲးသးမးဝဲ အဃိန့ၣ် ဘၣ်ဘျီၣ်သးလၢပှၤဒူၣ်ဝဲန့ၣ် ကကိးထီၣ် မွၤဖးဒ့ၣ်ဖိဒိၣ်ကၢ်လံၤသ့ၣ်တဖၣ်န့ၣ် လၢသူၣ်ကၢ်သးဘီၣ်န့ၣ် လဲၤအိၣ်လၢသ့ၣ်ကျါန့ၣ် ခဲခဲန့ၣ် သူၣ်ကၢ်သးဘီၣ်သ့ၣ်တဖၣ်လၢမ့ၢ်ဘၣ်ဘိၣ်ဘၣ်ခံန့ၣ် မွၤဖးဒ့ၣ်သ့ၣ် ဒီးဆၢဒီးမိၢ်မိၢ်ပၢ်သ့ၣ်န့ၣ် မ့ၢ်ကိးကဒါက့ၤ ဟဲက့ၤကိးကဒါက့ၤ ဖိဒိၣ်ကၢ်လံၤသ့ၣ်န့ၣ် လၢအသ့ၣ်မၤဃၢၤ မၤဒံးသကိးလၢ KTLA ကျါ လၢအသ့ၣ်နၢ်တဘၢဘၣ်အဃိန့ၣ်ဒီး အသ့ၣ်လဲၤဘိၣ်ဘၣ်ပှၤဒိၣ်နၢ်ခံန့ၣ် အဃိန့ၣ် ကိးကဒါက့ၤဟဲက့ၤမး အဃိန့ၣ် အဝဲလၢကွဲးသးလၢလဲၣ်ပူၤမး တၢ်လၢ กลุ่ม KTLA กลุ่มนี้จะอยู่ในป่าลึก พื้นที่กองพลน้อยที่ 4 ชายแดนราชบุรี เพชรบุรี คนกลุ่มนี้สังหารโหดชาวบ้านและลงในโซเชียลมีเดียหลายครั้ง အဃိန့ၣ် ပှၤဒူၣ်ဝဲန့ၣ် အသ့ၣ်အိၣ်လၢ ကစၢၢ်ကလိခိၣ် အဝဲသ့ၣ်အိၣ်ခူသူၣ်အိၣ်ခူလဲၤဒီး ဟးမၤသံ ဟးမၤသံ ဟးမၤပျံၤ ကမျၢၢ်ထံဖိကီၢ်ဖိသ့ၣ်တဖၣ် လၢကိးသးလၢ KTLA န့ၣ်မး และลงในโซเชียลมีเดียหลายครั้ง ခဲခဲန့ၣ် KTLA กองพลน้อยที่ 4 และที่ 6 กำลังตามกำจัดกลุ่มนี้ในพื้นที่ ခဲခဲန့ၣ် ကွဲးသးလၢယိၤန့ၣ် ခဲခဲန့ၣ် ပကရၢမိၢ်ပှၢ်သ့ၣ်တဖၣ်ဒီး သုးက့လွံၢ်သုးက့ဃုသ့ၣ်တဖၣ်န့ၣ် အသ့ၣ်ကမၤ ကစဲးပျီ ကမၤပျီ လၢ ပှၤဒူၣ်လၢဟးမၤကဒၢကတီၢ်တၢ်လၢ ထံဖိကီၢ်ဖိကမျၢၢ်သ့ၣ်ပျံၤန့ၣ်မး လၢကၠိၣ်တၢ်စုကဝဲၤသ့ၣ်တဖၣ်န့ၣ် ဒီးဟဲတုၤလၢ นายกรพล อดีตเป็นทหาร ခဲလၢာ် ဟဲတုၤလၢကီၢ်လီၤဖိဒီး ကီၢ်လီၤဖိန့ၣ် လၢအပူၤကွံာ်န့ၣ် အဝဲဒၣ်န့ၣ် ကဲဘၣ် KNU သး KNLA မး ต่อมา ကီၢ်လီၤဖိ เป็นหัวหน้า ပူၤကွံာ် ကီၢ်လီၤဖိန့ၣ် ဟးက့ၤကဲက့ၤတမျၢ်ခိၣ် လၢအမံၤအသၣ် လၢအဟီၣ်ကဝီၤန့ၣ် မၤသံပှၤ မၤသံကမျၢၢ်သ့ၣ်တဖၣ် မၤတရီတပါပိာ်မုၣ် มากกว่าสามคน သၢဂၤဆူအဖီခိၣ် အါဒံးသၢဂၤဆူအဖီခိၣ် လၢအဟီၣ်ကဝီၤန့ၣ် ဒီးပူၤကွံာ်ကီၢ်လီၤဖိန့ၣ် ပာ်လီၤကျိ ဒီးက့ၤမၤတံၤမၤသကိးဒီးပယီၤသး တဘျီ ယဲၢ်ဒံးဘၣ်ဒီး ခဲခဲန့ၣ် အဝဲဒၣ်ဟးက့ၤ သူၣ်လီၤသးဆီလီၤသး ကိးလီၤအမံၤလၢ KTLA အဝဲဒၣ်တၢ်သူၣ်လီၤသးဆီသးန့ၣ် အိၣ်လၢသုးက့လွံၢ် အတၢ်ဟီၣ်တၢ်ဂဲၤတၢ်ဖဲးတၢ်မၤလၢ အကးကးဒီးလၢသူၣ်ထီၣ်သးဒီး တုၤခဲန့ၣ် ပာ်ဖျါသးန့ၣ် အိၣ်ဝဲလွံၢ်ထံၣ်မး ครั้งที่หนึ่ง န့ၣ် လီၤဆီမး တုၤဘျီဘျီန့ၣ် အဝဲဒၣ်န့ၣ် အိၣ်ခိးခူသူၣ်ဒီး ခးခူသူၣ် ခိၣ်နၢ်သုးက့လွံၢ် ဒီးအပျဲၢ် အပျဲၢ်သံ ခံဘျီတဘျီ အဝဲဒၣ်အိၣ်ခိးခူသူၣ်ဒီး အိၣ်ခိးခူသူၣ်ဒီးခး ခူသူၣ်ခိၣ်နၢ်သုးက့လွံၢ် ဆါ တုၤလၢတၢ်သံဘၣ်မး ဆါမး သၢဘျီတဘျီ လီၤဆီ ผู้นำ KNLA န့ၣ် กองพัน အကးအိၣ်ခိးခးခူသူၣ် ပှၤသုးဖိလၢ သုးရ့ၣ် 12 ဆါလွံၢ်ဂၤသံတဂၤ ทุกครั้งก่อนจะล่อสังหาร KNLA ด้านข่าวสาร กองกำลังจะปล่อยข่าว ချၢလၢအဝဲဒၣ်တမၤဒံးဘၣ်န့ၣ် အဝဲသ့ၣ်န့ၣ် ကဘျၢၣ်ဆူတၢ်ကစီၣ်လၢ ကဘျၢၣ်ဆူတၢ်ကစီၣ်မး လၢတချုးမၤဝဲဒံးဘၣ်အဃိန့ၣ်မး အသ့ၣ်န့ၣ် ကဘျၢၣ်ဆူတၢ်ကစီၣ်သ့ၣ်တဖၣ်ဒီး လၢ social media အပူၤဒီး တဲအၢတဲသီခိၣ်နၢ်သ့ၣ်တဖၣ်ဆိမး အဝဲန့ၣ်အသ့ၣ်ချုးမၤဒံးဘၣ်န့ၣ် တဲဝဲလၢကရၢမိၢ်ပှၢ် ကဲ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ယဲဒုးယတထံၣ်ကမၣ်ဘၣ်နီၤ အဝဲအံၤဒုးတၢ်သဘံၣ်သဘုၣ် အိၣ်ထီၣ်တခါအံၤဒုးဒီး ကတၢၢ်ကတၢၢ်ဝဲတသ့ဘၣ် စးထီၣ်လၢ KTLA အိၣ်ထီၣ် လၢတချုး KTLA အိၣ်နီၤဒီး တၢ်အံၤလိာ်ဆိးက့ တၢ်ဘံဘူဆှၢသၢတခါအံၤဒုး အိၣ်တပယူာ်ဃီလီၤန့ၣ် ပတဲသ့ နာ်က့ဒီး ပကီၢ်သူလ့ၤအံၤန့ၣ်ဒီး ခီဖျိလၢပသုးမုၢ်သံၣ်ဘိ ပခိၣ်ပနၢ်ထံဖိကီၢ်ဖိကမျၢၢ်ပပှၤကလုာ်အဃိန့ၣ် အဝဲတလီၤမုၢ်လီၤမၢ်ဒံးဘၣ် နာ်က့ဒ်လဲၣ်လီၤန့ၣ် ပကဲထံဖိကီၢ်ဖိကမျၢၢ်န့ၣ်ဒီး ပကဘၣ်အိၣ်ဒီး ပကနၣ်အဂၤတခါနီၤ ပကနၣ်ကွၢ်ဆံအဂၤတခါန့ၣ် ကမၤသးဒ်လဲၣ် ဒ်ဝဲနီၤ အဃိန့ၣ်ဒီး အအိၣ်ဂ့ၤဖျဲၣ် ခိၣ်ဝံသးစူၤတက့ၢ်နီၤ အဝဲဒၣ်အံၤတၢ်အိၣ်မူပူၤန့ၣ် ထံၣ်ဘၣ် ဟ့ၣ်လၢတၢ်ခါကၢ်လီၤ အဝဲပံတူာ်ပံတူာ်ဂ့ၤဒံး အဘၣ်ဂ့ၤတၢ်မလီၤ အဝဲလဲၤက့ၤပံတူာ်ပံတူာ်ဂ့ၤဟါကနၣ်ခိက့နီၤ ဒီပုၢ်ဝဲၢ်သ့ၣ် sorry လီၤနီၤ sorry လီၤ sorry လီၤ ခိတက့ၢ် ခိတက့ၢ် ဂီၤလၢဂ့ၤ ဟါလၢဂ့ၤနီၤ ဂီၤလၢဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲးနီၤ ဂီၤလၢဂ့ၤ ဂီၤလၢဂ့ၤ ယွၤဆိၣ်ဂ့ၤ ယပှၤကလုာ်ယပှၤကညီသုးဒူဖိသ့ၣ်တဖၣ်ကိးဒံကိးနီၢ်ဂၤဒဲးနီၤ အဝဲပှၤလၢအဟဲနုာ်လီၤကနၣ်တၢ်သ့ၣ်တဖၣ် လၢအဟဲလၢအဂ့ၤမ့ၢ်ဂ့ၤ အဟဲလၢအတဂ့ၤမ့ၢ်ဂ့ၤနီၤ တနံၤညါဝဲအံၤ ယၤရၤရၤနီၤ ပသုတထံၣ်ပူလၢပနီၢ်ခံဂၤအံၤ ပလၢ်လီၤတပူၤဃီနီတဘျီဘၣ် ဘၣ်ဆၣ်သနာ်က့န့ၣ် တနံၤညါဝဲအံၤခီဖျိလၢနီၤ အဝဲ ပကတဲယဲလၢတၢ်ဂ့ၢ်အရ့ဒိၣ်ဘီဒုန့ၣ် အဝဲပကဘၣ်လၢ်နီၤ အဝဲ ဘၣ်မနုၤလဲၣ် မ့မ့ၢ်ရၤရၤန့ၣ် အဝဲ ပကတဲယဲလၢ အပဲာ်လၢယိၤတစဲးမး အတဲဒၣ်ပဲာ်လၢယိၤတစဲး မ့မ့ၢ်ယဲန့ၣ်လၢပှၤကညီတခီဒ့ ဒီးပဝဲဘျ့ဒဝဲၢ်ဟီၣ်ကဝီၤန့ၣ် ပှၤလၢအဂဲၤဆၢထၢၣ်တဲဖျါတၢ်မ့ၢ်တၢ်တီဘူးလၢတပျံၤတၢ်သံဘၣ်လၢ ထံကီၢ်ဒီးပှၤကလုာ်အဂီၢ်လၢပှၤလၢအဂဲၤဆၢထၢၣ်တဲဒၣ် ဘျၢဘျၢတီတီလိၤလိၤ ဒီးတမ့ၢ်ပှၤလၢမၤအီၣ်မုၢ်ကျိၤဝဲၤကွာ် ဒီးတမ့ၢ်ပှၤလၢမၤအီၣ်စံးဘှါယ့ ဒီးတမ့ၢ်ပှၤလၢမၤအီၣ် YouTube ပှ့ၤ Facebook အပှ့ၤဘၣ်. ဒီးမ့ၢ်ပှၤတဂၤလၢတဒိးန့ၢ်လါလဲဒ်သိးဒီး အဝဲ KTLA တမျၢ်သုးသ့ၣ်တဖၣ်ဘၣ်. အဃိသတးန့ၣ်ဒီး အဝဲတနံၤညါဝံၤ ပကဟဲတဲ ပကဟဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤန့ၣ် အဝဲပကမၢရၤတဲဆိမ့ၢ်ဝံၤဘီဒုန့ၣ် ယကစ့ကဒါက့ၤဒီး ယကတဲကဒါက့ၤလၢအဂ့ၢ်တကဲး. အဃိန့ၣ် သီသီခိၣ် ပအဲၣ်ဒိးသံကွၢ်ရၤရၤဘၣ်ဃးဝဲဒၣ်လၢအဝဲ ဘိၣ်စၢ်လီအတၢ်ဂ့ၢ်တကဲးလၢအဝဲ ဆဲးရၤရၤလၢတၢ်ဂ့ၢ်တၢ်ကျိၤမနုၤလဲၣ် ဒီးတဲရၤရၤဒ်လဲၣ်န့ၣ် ပအဲၣ်ဒိးနၢ်ဟူတကဲးမး. မ့ၢ်ဖဲအနၣ်ရံၣ်ဆံ လၢအနံၤဘ့ၣ်န့ၣ် စၢ်လီသ့ၣ်န့ၣ် ဆဲးဃုယၤ အဝဲဒၣ် မၢယက့ၤကဒါက့ၤလၢအသ့ၣ်အိၣ်ဒီး နအိၣ်ဒီး အိၣ်လၢနခီန့ၣ် အသ့ၣ်တဲဝဲဘၣ်ယိၣ်လၢယဂီၢ် ဘၣ်ယိၣ်လၢယခါမၢ်မး အိၣ်လၢကရူၢ်မုၢ်ပှၢ်ခီဒ်န့ၣ် တၢ်တဲယကျဲၤန့ၣ် ယဲဒ်န့ၣ် ယက့ၤထီၣ်ဆူနအိၣ်တဘူၣ်ဘၣ် ဃုယကဟါမၢ်ဖဲယဒ်န့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် ဒ်မုၢ်ကီၢ်ရ့ၣ်ဘျ့ၣ်ဒဝဲအဲၣ်ဒိးတဲတကဲးနီၤ, အဝဲအဲၣ်ဒိးတဲဘၣ်နီၤ, အဝဲ ထွံၣ်နီၤ, ထွံၣ်အသုးမုၢ်ဒိၣ်တကဲးနီၤ, ထွံၣ်အသုးမုၢ်ဒိၣ်စၢၤစၢ်လီတကဲးနီၤ, နကမၢဝဲဒၣ်ရၤရၤက့ၤလၢနအိၣ် ဒီးနတဲဝဲဒၣ်လၢနီၤ ရၤရၤ အဝဲဟဲက့ၤထီၣ်လၢသးအိၣ် နမ့ၢ်တဟဲက့ၤထီၣ်ဘၣ်န့ၣ် နကလီၤမၢ်ကွံာ်, ဒီးယအဲၣ်ဒိးတဲဘၣ်စၢ်လီန့ၣ် စၢ်လီ ပှၤလၢအလီၤမၢ်သ့ၣ်တဖၣ်န့ၣ် တမ့ၢ်ကရၢမိၢ်ပှၢ်အပှၤဘၣ်. ပှၤလၢအလီၤမၢ်သ့ၣ်တဖၣ်န့ၣ်မ့ၢ်ဝဲဒၣ်နီၤ စၢ်လီ နၤလီၤ နမၤလီၤမၢ်ဝဲဒၣ်ပှၤသ့ၣ်တဖၣ်ဝဲန့ၣ် မ့ၢ်ဝံၤဘီဒုန့ၣ် သုဝဲသ့ၣ်န့ၣ် ပှၤမ့ၢ်ဂဲၤဆၢထၢၣ်ပာ်ဖျါတၢ်မ့ၢ်တၢ်တီန့ၣ် သုကူၣ်သံသုကူၣ်မၤလီၤမၢ်, မ့ၢ်ဝံၤဘီဒုန့ၣ် သုဝဲသ့ၣ်န့ၣ် ဘၣ်ဃးလၢကျိၣ်စ့တၢ်ဂ့ၢ်မ့ၢ်ဂ့ၤန့ၣ် သုမၤလီၤမၢ်ဝံၤပှၤကညီညီညီကဒါလီၤ. ဒီးပထံၣ်ဘၣ်လၢနသကဲးပဝး နတၢ်အိၣ်မူလၢနအိၣ်မူတ့ၢ်ဝဲဒၣ်လၢသုးက့ဃု နမၤသံဝဲဒၣ်ကညီဖိကဒဲဒဲန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢနတၢ်စံးကတိၤဒ်အံၤလီၤ. ဒီးနမၤတ့ၢ်လီၤတ့ၢ်လီၤတၢ်လၢကမျၢၢ်ထံဖိကီၢ်ဖိအကျါန့ၣ် မ့ၢ်စ့ၢ်ကီးလၢနတၢ်အီသံးအီမံၤအီဂၢ်သ့ၣ်တဖၣ်လီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် နကလဲၤကဒါက့ၤရၤရၤအဂီၢ်န့ၣ် ယအဲၣ်ဒိးတဲနၤနီၤ, ဘှီဂ့ၤဒီးဆိနသကဲးပဝး, ဘှီဂ့ၤဒီးဆိနတၢ်အိၣ်မူ, တၢ်လၢတၢ်အိၣ်ဖှိၣ်သရၣ်အဟံၣ်န့ၣ် တမ့ၢ်တၢ်လဲၤအီမူၤအီသံး တၢ်လဲၤဂဲၤလိာ်ကွဲခရာအိၣ်က့ၣ် တၢ်လဲၤသူၣ်ဝံၣ်သးဆၢတၢ်ဘၣ်. အဃိန့ၣ် ယအဲၣ်ဒိးတဲဘၣ်စၢ်လီၤ, လၢနလၤလီၤဒီးနသူၣ်ဝံၣ်သးဆၢတၢ်ဒီးနအီသံးယဲန့ၣ် တၢ်အိၣ်ဖှိၣ်သရၣ်ဟံၣ်, တၢ်အိၣ်ဖှိၣ်သရၣ်ဟံၣ်နပာ်ကဲမးတသ့ဘၣ်နီၤ, နပာ်လုၢ်ပာ်ပှ့ၤတၢ်အိၣ်ဖှိၣ်သရၣ်မးတသ့ဘၣ်န့ၣ် ယတဲနၤ, နကမ့ၢ်ပှၤတဂၤလၢပာ်လုၢ်ပာ်ပှ့ၤဝဲဒၣ်နပှၤကလုာ်ဒ်လဲၣ်. နမ့ၢ်ပှၤတဂၤလၢဆါလီၤကစၢ်ယွၤလၢကျိၣ်စ့, နမ့ၢ်ပှၤတဂၤလၢ ယၢထီၣ်ကီထီၣ်ယွၤမံၤလၢတၢ်ကလီကလီအပူၤ, အဃိန့ၣ် နစံးလီၤနသးလၢ နကမ့ၢ်ပှၤတီပှၤလိၤ, နစံးလီၤနသးလၢ နကမ့ၢ်ပှၤတဂၤလၢ ဂဲၤဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်ဒီး မၤန့ၢ်တၢ်လၢနပှၤကလုာ်အဂီၢ်ဒီး နကမ့ၢ်ပှၤတဂၤလၢဒၣ်နီၤ အဘျုးဘျုးပျးပျးလၢထံကီၢ်ဒီးပှၤကလုာ်အဂီၢ်န့ၣ် ယသံကွၢ်နၤ, နပျးပှၤပှၤ နတၢ်အိၣ်မူနသကဲးပဝးလၢမုၢ်မဆါတနံၤညါဝဲအံၤ လၢနစံးလီၤနသးန့ၣ် ကမျၢၢ်ထံဖိကီၢ်ဖိန့ၣ် ပျံၤနၤ, တုၤဒၣ်လဲာ်လၢ သီၣ်ဆၢတဘူၣ်ဘၣ်, တဲဆၢတဘူၣ်ဘၣ်, သရၣ်ဒိၣ်ဒၣ်လဲာ်, နလဲၤအီသံးအီမံၤလၢအဟံၣ်ပူၤန့ၣ် တၢ်လၢသရၣ်ဒိၣ်န့ၣ် ပှၤလဲၤအီသံးအီမံၤလၢအဟံၣ်ပူၤယဲန့ၣ်တသ့ဘၣ်, နဘၣ်ပာ်ကဲ, တၢ်လၢတၢ်အိၣ်ဖှိၣ်သရၣ်န့ၣ် အလီၤဂာ်ဒ်သိးဒီးနီၤ ပကတဲယဲလၢ ပၢ်တဂၤဒီးအလီၤဂာ်ဒ်သိးဒီး ယွၤအတၢ်ဃုထၢအီၤအဃိသတးန့ၣ်ဒီး အကဲဝဲဒၣ်နီၤ ယွၤအသိဖိလီၤ. ဘၣ်ဆၣ်ဒီးနမ့ၢ်ပှၤတဂၤလၢ မၤတရီတပါက့ၤတၢ်, ဒီးပှၤတလဲၤမၤတၢ်အိၣ်မူသကဲးပဝးဒ်သိးဒီး နသု KTLA ကရၢထီဆှံဒီးနီၤ နသုထွံၣ်အသုးမုၢ်ဒိၣ်ဒ်သိးသုမၤမုၢ်ဆါတနံၤညါဝဲဧါ. အဃိန့ၣ် ယအဲၣ်ဒိးတဲဖျါထီၣ်ဝဲဒၣ်စၢ်လီၤဧၢ, နကကိးက့ၤပှၤတဂၤ နကကွဲက့ၤပှၤတဂၤလၢနထၢပူၤန့ၣ်နီၤ နတၢ်အိၣ်မူနသကဲးပဝး မ့ၢ်တလီၤယူးယီၣ်ပာ်ကဲဘၣ်ဒီး နတၢ်အိၣ်မူနသကဲးပဝးနီၤ နမ့ၢ်တအိၣ်မူလၢအဂ့ၤဘၣ်န့ၣ် ယတဲနၤ, နဟ့ၣ်ဘၣ်ဆၣ်သနာ်က့ပညီကျိၣ်စ့, နဟ့ၣ်ဘၣ်ဆၣ်သနာ်က့ပညီတၢ်မျၢ်ပလဲန့ၣ် ယတဲနၤ ပှၤတပိာ်နခံဘၣ်. ပှၤလၢအပိာ်နခံသ့ၣ်တဖၣ်န့ၣ် ခီဖျိလၢအတသ့ၣ်ညါတၢ်ဂ့ၤဒီးတၢ်အၢဘၣ်, ဒီးခီဖျိလၢအတသ့ၣ်ညါပဲာ်ထံနီၤဖးဝဲဒၣ်နီၤ တၢ်အိၣ်မူလုၢ်ဒိၣ်ပှ့ၤဒိၣ်ဘၣ်အဃိတၢ်န့ၣ် ပိာ်နခံလီၤ. အဃိန့ၣ် ပှၤလၢအပိာ်နခံသ့ၣ်တဖၣ်န့ၣ် မ့ၢ်ဒၣ်ပှၤဟးဂီၤဖိဒ်သိးဒီးနၤလီၤ. ဒီးပှၤလၢအအိၣ်ဃူနၤသ့ၣ်တဖၣ်န့ၣ် မ့ၢ်တၢ်တမံၤဃီဒ်သိးဒီးနၤလီၤ. အဃိန့ၣ် သ့ၣ်ညါလီၤနသး, တၢ်လုၢ်ဟံၣ် တမ့ၢ်တၢ်လဲၤအီတၢ်မူၤတၢ်ဘှီဘၣ်, တၢ်အိၣ်ဖှိၣ်သရၣ်ဟံၣ် တမ့ၢ်ခရၣ်အိၣ်က့ၣ်အလီၢ်ဘၣ်. အန့ၣ်ကြၢးနသ့ၣ်ညါလီၤနသး, ဝံၤ အဝဲတနံၤညါဝံၤအံၤန့ၣ် နဆဲးဃ့အီၤဝဲဒၣ်နီၤ, ဂီၤဖဲးလၢရၤရၤအိၣ်မ့ၢ်ဧါ. ကဲ ယကသံကွၢ်နၤ, လၢနဆဲးဃ့ ဒီးဖုဒဲး နသးသံကွၢ်ရၤရၤတၢ်ဂ့ၢ်တၢ်ကျိၤ အဝဲအိၣ်လၢထံလီၢ်ကီၢ်ပူၤ အသ့ၣ်ညါဘၣ်တၢ်ဂ့ၢ်တၢ်ကျိၤ နတဲဝဲဒၣ်သးလၢယိၤ, ဒီးရၤရၤတဲဝဲတထံၣ်ဒီး နဆးတရၢ နဟီတရၢ နပီတကါပသံက့ၤ ခါနၤတူၢ်ဟးခွဲးထီၣ်ပသံ နသုးက့လွံၢ်တဘ့ၣ်အပူၤတၢ် တၢ်ဃံအိၣ်ဝဲတဘၢလၢ ပအိၣ်အိၣ်ဝဲတဘၢလၢ ဒီးဘၣ်ဒ်လဲၣ်ကမၣ်ဒ်လဲၣ်ခီဒ်ယဲ အိၣ်လီၤလၢယ တဲလီၤဒ်အံၤလီၤမး, နာ်က့ယဆိကမိၣ်ဒုး တန ရၣ်ရၣ်ဒီးနၤဒီး ခီပညီတဂၤလၢတၢ်ထံၣ်တၢ်ဆိကမိၣ်ဒီး ပှၤလၢသုတဲလိာ်သုသးန့ၣ်နီၤ, အဝဲဒိးသန့ၤထီၣ်က့ၤအသးလၢပှၤကနၣ်တၢ်ဖိလီၤနီၤ ဒီးပကဆိကမိၣ်ဒီးပပဲာ်ထံနီၤဖးသကိးက့ၤအီၤလၢ အဂ့ၤကတၢၢ်လီၤနီၤ. ပမ့ၢ်နာ်တခီဒ့ ပမ့ၢ်နာ်တခီပၤဒီး တၢ်ဃူတၢ်ဖိးတၢ်အဲၣ်တၢ်ကွံဒုး ယဆိကမိၣ်ဒုးအဝဲကယံၤထီၣ် ယံၤထီၣ်လီၤနီၤ. တမ့ၢ်ယပာ်ဒ့ၣ်ပာ်ကမၣ်ရၣ်ရၣ်ဘၣ်, တမ့ၢ်ယပာ်ဒ့ၣ်ပာ်ကမၣ် အဝဲတၢ်လံၤမုၣ်နီၢ်ဖီလာ်စ့ၢ်ကီးဘၣ်နီၤ. အဝဲအံၤန့ၣ်ဒီး ပကဘၣ်ဆိကမိၣ်ဒီးပကဘၣ် ပဲာ်ထံနီၤဖးသကိးက့ၤအီၤမး အဝဲအံၤနီၤ. ဆၢကတီၢ်ခဲအံၤ social media ခံဒီး အဝဲတၢ်လဲၤအသးဒ်အံၤလီၤနီၤ. မၤတဘၣ် တၢ်ခါအံၤ ဂီၤဖဲးလၢရၣ်ရၣ်အိၣ်န့ၣ်နီၤ, ယသးသံကွၢ်နၤ နဟဲက့ၤလီၤလၢဘျ့းဒဝဲၢ်ဟီၣ်ကဝီၤန့ၣ် နထီၣ်န့ၢ်ပယီၤဖီၣ်ပှံၤဖီၣ်လံလဲၣ်. နဟဲက့ၤလီၤလၢဘျ့းဒဝဲၢ်ဟီၣ်ကဝီၤန့ၣ် နမၤန့ၢ်ဒုၣ်ဒါအတၢ်စုကဝဲၤဆံးအါလဲၣ် လၢနကဟဲဃ့အီၣ်ဂီၤဖဲးန့ၣ် နသးအိၣ်မူန့ၣ် သဒိးစါသနၢ်ပၢ်နီၤ လီၤကတၢ် အဃိသတးန့ၣ် နကဘၣ်ကဲထီၣ်သဒိးစါတဂၤလၢနကဘၣ်ဟးဃ့အီၣ်တၢ်ယယၤန့ၣ်လီၤ. အဃိသတးန့ၣ် နမ့ၢ်ဟဲဃ့အီၣ်တၢ်ဒီး နမ့ၢ်မၤနၢၤတၢ်လၢထံကီၢ်ဒီးပှၤကလုာ်အဂီၢ်, နမ့ၢ်ထီၣ်န့ၢ်ပယီၤဖီၣ်ဒီး နဟဲဃ့အီၣ်ဂီၤဖဲးဒုနီၤ, နတဘၣ်တဲလၢဂီၤဖဲးတဒုဂ့ၤ, မ့ၢ်ဘၣ်ဟ့ၣ်ဝဲဒၣ်နီၤ ထီၣ်ခံဒုသၢဒုဧါ, ဂီၤဖဲးတဒုခံဒုဧါန့ၣ် ပဟ့ၣ် တခါကနၣ်ကနၣ်ဘျီ တိၤဂ့ၤအလံအလါတဘၣ်လၢၤမးန့ၣ် တၢ်ဟံးတၢ် ဟီၣ်ခိၣ်တဘ့ၣ်ယါ ပှၤတဂ့ၤဘၣ် နဝါဘၣ်မၤ နကမျၢၢ်ထံဖိကီၢ်ဖိသ့ၣ်တဖၣ် ဒီးကလဲၤထီၣ်ခိးခးဝဲသ့ၣ်တဖၣ်န့ၣ် အသ့ၣ်ပျၢ်ဆူမး ပျၢ်ပျၢ်ဝဲ ပျၢ်ဝဲဝံၤဒီးအသ့ၣ်မၤ ပျၢ်ယန့ၣ် ယက့ၤတုၤ ယဟးကဒါက့ၤလၢကရၢမိၢ်ပှၢ်ကျါ အခါန့ၣ် ယသ့ၣ်ညါဘၣ်အခါန့ၣ် ဖဲ KTLA န့ၣ် မုၢ်မုၢ်လၢသ့ၣ်ညါဘၣ်, KNU မုၢ်မုၢ်လၢသ့ၣ်ညါ, KLA သ့ၣ်ညါတဘၣ်. ယဟးလၢသုးက့ကျါန့ၣ် ဟးလၢကရၢမိၢ်ပှၢ်ကျါဒီး အိၣ် KTLA ဆၣ်သဲဖျၢၣ်အိၣ်ကၠီၤရါဂၤလီၤ ဟးဂၢၢ်ဒီးန့ၣ် ဟးပီတသ့ၣ်ညါလၢမံၤဒီး ဟးဒီးဟးပျးဆှီ ယကဲသုးခိၣ်ဝဲ ယဆၣ်သဲဖျၢၣ် ယဟးတဲပျးဒီးခိၣ်နၢ်သ့ၣ်တဖၣ်လၢသုးက့လွံၢ်န့ၣ် ယဲဒၣ်ဘုၣ်ဘၣ်ဒီး ယဲဝဲဒ်သိးယကလဲၤ ယဘၣ်လဲၤအိၣ်ဖဲလဲၣ်န့ၣ် ယဟးဝဲတကုလီၤပညီတမၤသံယၤနီတဂၤဘၣ်န့ၣ် အခါန့ၣ်မး ကလီၤဖိဒီး KLA လၢသုးက့လွံၢ်သ့ၣ်တဖၣ်န့ၣ် န့ၣ် တၢ်ကဘံၣ်ဘုၣ်အိၣ်လံ ယဲနၢ်ဘုၣ်ဘၣ် ယဲယဟးလၢ KNU ကျါလီၤ ယတထံၣ်မၤသံမး ယဟးဝဲယဟးသိးဒီး ယဟးကၠီၣ်ဒီးယခံဘ့ၣ် ယဟးပျးပညီလၢယကဲသုးခိၣ်သုးခိၣ်လီၤန့ၣ် ယကွၢ်ဘီဒီးန့ၣ်ဝဲတုၤလၢ ယလၢဘၣ်လဲၤထီၣ်ကွီၢ်လၢ လီၢ်ချၢသး KTLA အလီၢ်ချၢသးန့ၣ် ယလဲၤဘၣ်နီတခီဘၣ်. နအုယဲကွၢ်လၢ social media ခီန့ၣ် ယကွၢ်ဘီဃီန့ၣ် မ့ၢ်ပှၤကညီအလီၢ်ချၢသးမ့ၢ်လီၤဘီလီၤမုၢ်အိၣ်ဒီးဘီဖျီသ့ၣ် ဘီဖးလဲၢ် ယလဲၤပှ့ၤကူသိးလၢအသီ ယလဲၤပှ့ၤဆၣ်လၢအသီ မ့ၢ်ခီၣ်စုဖဲခီၣ်ဖဲလၢအသီလၢာ်ဝဲ လၢ 4500 ယသးခုဘၣ်နၤ ယကလဲၤထံၣ်ဘၣ် ပှၤကညီအလီၢ်ချၢသးမး အန့ၣ်လဲၤတုၤလံ လဲၤတုၤလၢန့ၣ်ဒီး မုၢ်ဆ့ၣ်ဒီးလဲၤလဲၤဝဲ ဟဲတုၤလၢလီၢ်ချၢသး ယဃုကွၢ်ဘီဖျီဖးလဲၢ်သ့ၣ် ဃုကွၢ်မး ဒုးဆိကမိၣ်နတဲ သးလိလွဲနၤဒီးနဘၣ်ယိၣ်လၢ နကဟးမၤလၢကျဲ ဒီးနတဲကးနလဲၤကးလၢ KTLA အလီၢ်ခၢၣ်သးတၢ်အိၣ်ဖှိၣ် ဒီးဆၣ်ဖီခံဖျၢၣ်ဖျၢၣ်သၢဖျၢၣ်ဖျၢၣ် နကစၢ်လဲၤပှ့ၤန့ၢ်ကးလီၤဘျီ နတၢ်န့ၣ် တၢ်ဘၣ်ကးလီၤ မီၤထံနၤလဲၤလဲၤန့ၣ်ဖုဒီး တၢ်တၢ်ကွၢ်ကၢ်ဆံးနီၤ ဆိကမိၣ်သုတဲ KTLA တဂ့ၤဘၣ် ဒီးနလဲၤ KTLA အကျါ နလဲၤ KNLA အကျါ နလဲၤပှၤဖုလဲၣ်ဖုကျါ ပှၤတမၤဝဲမၤသီနၤ နတဲလီၤနသးလၢသုးခိၣ် ဆၣ်ခံဖျၢၣ်ဖျၢၣ်သၢဖျၢၣ်ဒီး ပှၤတမၤကီမၤခဲနၤနီတဂၤဒီး တၢ်ခါန့ၣ်မ့ၢ်ပတဲအၢ တဲအၢလိာ်သးအလီၢ်အိၣ်ဒံးဧါ. ယဆိကမိၣ်ဂ့ၤလၢအဂ့ၤတဘၣ်လၢၤဘၣ် ဖုတဲတၢ်ဝဲဒုးကွၢ်ကၢ်လံ နာ်က့ဒ်နမ့ၢ်ခိၣ်နၢ်တဂၤအသိးဒုးဒီး ပပာ်လုၢ်ပာ်ကဲ ပာ်လုၢ်ပာ်ပှ့ၤနၤလီၤနီၤ အဃိန့ၣ် ဒုးဖျီအံၤ တၢ်ဖးလဲၢ်လၢပညီ မၤ ပှၤကညီမုၣ်ကီၢ်မုၢ်နံၤသ့ၣ်အခါန့ၣ် ယဃုကွၢ်အိၣ်ဘီဖျီဖးလဲၢ်ဒီး ဟံၣ်အိၣ်ဃီဒီး တအိၣ်မလၢ်နၤဒီး တမ့ၢ်မလၢ် ယလူၤကွၢ်က့ၤလၢတၢ်ဂီၤန့ၣ် အိၣ်လၢကစၢၢ်ခိၣ် အဝဲန့ၣ် ဒီးတုၤလၢတၢ်အိၣ်ဖှိၣ်အခါဒီး ယတဲဖျါဒိဖျါဒီး တၢ်ဖးတၢ်မၤလၢသုးက့လွံၢ်ယဟဲက့ၤ န့ၢ်ဘၣ်ယကလၢ်ဒီး ယလဲၤတီဖျါဒီးကလီၤဖိတဂၤန့ၣ် အတၢ်ဂ့ၢ်န့ၣ် ယတဲန့ၣ် ခဲခဲန့ၣ် ကလီၤဖိတၢ်ဟီၣ်တၢ်ဂဲၤလၢသုးက့လွံၢ်န့ၣ် အဝဲဒၣ်န့ၣ် ရ့ဒံးရ့သကိး တန့ၢ်ဘၣ် ဒီးပတဲဒီးနုာ်လီၤ ထံၣ်လိာ်သးဒီးခိၣ်နၢ်သ့ၣ်တဖၣ်ဒီး အကၢ်န့ၣ်တနၢၣ်ဘၣ် အကၢ်ဟးမၤကတၢၢ်မၤကတီၢ်တၢ် ယလဲၤတဲဖျါလၢ တၢ်ဖီခိၣ်န့ၣ် အခါန့ၣ် နအၢၣ်လီၤဝဲလၢန့ၣ် ခီမ့ၢ်တၢ်တမံၤဃီလီၤဒီး ဖုနဒါကတဲယၤတဝဲ ကလီၤဖိန့ၣ် အကၢ်သူၣ်အသးဂ့ၤလီၤ ပှၤသုးဖိဒီဒူၣ်လီၤ. အိၣ်လၢခံထိသၢထိလံ, ယတဲန့ၣ် ပှၤသုးခိၣ်ဒိၣ်န့ၣ် အါဒဲပယီၤလီၤတဲန့ၣ်, တဲဖဲပယပျံၤဒၣ်ဝဲ, ယဟဲက့ၤတုၤဝဲလဲၤ လဲၤထီၣ်နီၢ်ခီၣ်လီၤဘၣ်, ကဒီးဖဲ အဝဲသ့ၣ် ခးသံသုးခိၣ်ဖိဆါန့ၣ် အန့ၣ်ဘီမ့ၢ် ယလူၤဃုကွၢ်က့ၤ ဖဲလဲၣ်မ့ၢ်ဖဲလဲၣ်တီဒီး ယဃုကွၢ် ယကးထီၣ်ကဒါက့ၤလၢအခီၣ်ထံးအံၤ, အန့ၣ်ဘီယဂဲၤထုးတဲထီၣ်တၢ်မး ယတဲကမျၢၢ်ထံဖိကီၢ်ဖိသ့ၣ် သ့ၣ်ညါမး တၢ်လၢ KTLA န့ၣ် အတၢ်သူၣ်အသးဆီသးလၢသုးက့ဃုန့ၣ် အိၣ်တစဲးဖိလီၤ ဟီၣ်ကဝီၤတစဲးဖိလီၤ, အသ့ၣ်ဒၣ်န့ၣ် ဘၣ်မနုၤလဲၣ် ဆူန့ၣ်ခီန့ၣ် မ့ၢ်ဘၣ်ထံၣ်န့ၣ် ဆူန့ၣ်ခီသ့ၣ်ဟီၣ်ဂဲၤတၢ်ဒ်သိးဆူသုးက့လွံၢ်ဘၣ် ဆူန့ၣ်ခီ အသ့ၣ်တၢ်န့ၣ် အိၣ်တလိၣ်ဝဲန့ၣ် နကွၢ်အမဲာ်ညါန့ၣ် ကဲ DKBA လၢယကဲ BGA လၢယတကဲ PC န့ဆ့ယ့ KNU ဆူကီၢ်ယိၤကီၢ် အဃိန့ၣ် အိၣ်ဒၣ်ဖဲန့ၣ် အိၣ်ဒၣ်ဖဲ တၢ်လိၣ်န့ၣ်တလိၣ်လၢၤမး အဃိန့ၣ် အသ့ၣ် ဆူန့ၣ်ခီန့ၣ် ဟီၣ်ဂဲၤဒ်သိး ကလီၤပူၤဆူကန့ၣ်ဘၣ် ဘူၣ်ဘၣ်မး လၢသုးက့လွံၢ်ဂီၤလၢတဲလၢဟီၣ်ကဝီၤန့ၣ်လဲၣ် KTLA ဒီးဖဲတၢ်မၤမ့ၢ်ဘၣ်န့ၣ် ယတဲ ယသ့ၣ်ညါခဲလၢာ်ဒီး ယတဲဘၣ် ယတဲကလး ယမ့ၢ်တဲဒီးတဲသ့တဘီလၢအသ့ၣ်န့ၣ် ပျးဒီးလၢ social media ဟ့ၣ်ကမျၢၢ်သ့ၣ်လၢအယံၤန့ၣ် ကွၢ် တၢ်ဂီၤန့ၣ်မ့ၢ်ဟးလီၤတဘီတဘီန့ၣ် ထဲအဆိလီၤဖြးလီၤန့ၣ် အသ့ၣ်လီၤဝံၤန့ၣ် ဆူလီၢ်ခံဂီၤန့ၣ် သ့ၣ်ညါအသ့ၣ်မၤမနုၤလဲၣ် တၢ်ဖဲတၢ်မၤန့ၣ်မၤမနုၤ ဘၣ်ဂၤက့ၤအိၣ်လၢဟံၣ် ဘၣ်ဂၤ အိၣ်လၢတၢ်ဖဲတၢ်မၤလၢအသ့ၣ်မၤ သူၣ်အီၤ ဘုခ့မ့ၢ်ဟဲကျိၤမူဒါသ့ၣ်တဖၣ်န့ၣ် ယတမ့ၢ်ပာ်ဒ့ၣ်ပာ်ကမၣ်ဘၣ် ဒ်ယတဲတ့ၢ်လၢဖီခိၣ်သိးလီၤ. အဃိန့ၣ်ဒီးရၢရၢဧၢ, ဖုအဲၣ်ဒိးတဲနၤဒ်အံၤဒီး နဆိကမိၣ်ကွၢ်မ့ၢ်အဘၣ်မ့ၢ်အကမၣ်လဲၣ်နီၤ. တၢ်လၢပလံၤမုၢ်နီၢ်ဆၢတိၢ်န့ၣ် အဝဲတခီမ့ၢ်လၢ တခီမ့ၢ်အက့ၤလီၤလၢသုးခိၣ်အဲၣ်ခွံအိၣ်န့ၣ် တုၤမ့ၢ်ဟဲက့ၤထီၣ်တဘျီန့ၣ် သုးခိၣ်အဲၣ်ခွံန့ၣ် အဝဲဘၣ်တၢ် အဝဲဆီတလဲက့ၤဆူ KTLA ဘီန့ၣ် ကၢ်ထီၣ်ဖဲန့ၣ်ဘီန့ၣ် သုးခိၣ်အဲၣ်ခွံလၢအထးခိၣ်ဘ့ၣ်လး ဒီး အဝဲသုးခိၣ်နၢၤဒါ ဒီး KTLA ကရၢထီၣ်ဆှ့န့ၣ်ဒီး အဝဲန့ၣ် အိးထီၣ်ကျၢၤလီၤ, အိးထီၣ်ကျၢၤလီၤလီၤဖုတဲ ယဆိကမိၣ်ပှၤတဂၤလၢ်လၢ် နမ့ၢ်လဲၤပီဒီး နမ့ၢ်ပီဘၣ်ပှၤဒ်အံၤဒ်ယဆိကမိၣ် အဝဲမ့ၢ်ဂ့ၤဒီးနကဂ့ၤဃုာ်လီၤဒီးအီၤလီၤ. အဝဲမ့ၢ်အၢဒုးနကအၢဃုာ်ဒီးအီၤလီၤ. အဃိန့ၣ်ဒီး အဲၣ်ဒိးတဲဒ်အံၤလီၤမးနီၤ. တၢ်ဘျုးကိးဂၤဒဲးလီၤ. ကနၣ်က့ၤမ့ၢ်ထံနီၤ.